ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဟါညါအံၤ ယဟံးန့ၢ်ဝဲဒၣ် တၢ်ကစီၣ်တခါလၢ KIC ကညီအတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ တၢ်ဒုးကဲထီၣ်လၢလဲၣ်ခၣ်တီၤ ဘၣ်ဆၣ် casino လၢအိၣ်တၢ်ခိၣ်တၢ်ဃၢၤဖဲန့ၣ်တဖၣ် လဲၤတရံးသးထီဘိ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, အခီပညီန့ၣ် မၤသးဒ်သိးဒီးပှၤကညီအတၢ်ကတိၤဒိန့ၣ်လီၤ. ကျီအီၣ်နီၣ်ဒီးအီၣ်နီၣ်လီၤ. ကနိးသီၣ်ဒီးသီၣ်ဒၣ်ဝဲလီၤ. ကျီတကနၣ်ဃုာ်ဘၣ် ကျီအီၣ်ဆၣ်ဒံးဒၣ်ဝဲဒံးအကျိၤဒံးအကျါလီၤ. အဃိသတးဒီးန့ၣ် ယဆိကမိၣ်တၢ်တခါန့ၣ်ဒုးကမၤသးဒ်န့ၣ်လီၤ. လၢန့ၣ်တကပၤဒုးပှၤခးလိာ်သးကျုၤကျါ ကျုၤကျါကျါ မ့မ့ၢ်လၢ casino ဟီဒုး အ့စ့လီၤ ဘၢဘၢလီၤ. အဃိသတးဒီးန့ၣ်ဒီး ယဆိကမိၣ်သးလိၣ်လၢတၢ်တလဲၤလီၤတဲာ်ဘူးလၢကပၤဘၣ် အဃိသတးဒီး အသုဝဲသ့ၣ်တဖၣ်န့ၣ်ဒီး အ့စ့လီၤ. တၢ်မ့ၢ်ဘူးထီၣ်ဘၣ်ဖုးဒၣ်တၢ်လီၢ်တဆိကမိၣ်သးအိးထီၣ်တဘူၣ်ဘၣ် ယဆိကမိၣ်ဒ်န့ၣ်မး. တၢ်ကစီၣ်န့ၣ်ဒီး KIC ကွဲးလီၤဒၣ်ဖဲလါ August 18 သီ 2023 န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ် စးထီၣ်ဖဲအပူၤကွံာ်လါယူၤလံ 20 သီအနံၤ လၢကညီကီၢ်စဲၣ် မၠၣ်ဝတံၤဝ့ၢ်ဃၢၤ လဲၣ်ခၣ်တီၤန့ၣ် တၢ်ဒုးကဲထီၣ်ဝဲလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ် ဒီးပယီၤသုးအဘၢၣ်စၢၤအိၣ်ဝဲကိးမုၢ်နံၤဒဲးလီၤ. ဘၣ်ဆၣ်မ့မ့ၢ် casino တၢ်တၤကျိၣ်တၤစ့လီၢ် လၢအိၣ်တၢ်ခိၣ်တၢ်ဃၢၤဖဲန့ၣ်သ့ၣ်တဖၣ်န့ၣ် လဲၤတရံးသးထီဘိလီၤ. အဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲန့ၣ်လီၤ. အဝဲန့ၣ်ပှၤလၢအပာ်ဖျါထီၣ်တၢ်န့ၣ် ပှၤလၢအိၣ်ဘူးဖဲန့ၣ်သ့ၣ်တဖၣ် သ့ၣ်ညါဝဲဒၣ်တၢ်အိၣ်သး သ့ၣ်ညါဝဲဒၣ်တၢ်မၤသးသ့ၣ်တဖၣ် တၢ်ဒုးကကဲထီၣ်တဘျုးသီလံ. တနံၤညါအံၤမးန့ၣ် တၢ်သီၣ်ဒံးဒၣ်တၢ်ကျုၤကျုၤကျါကျါလီၤ. ပှၤလၢအိၣ်ဘူးဖဲန့ၣ်သ့ၣ်တဖၣ်န့ၣ် နၢ်ဟူဝဲဒၣ်ဒံး အဃိသတးဒီးန့ၣ်ဒီး ခးကၠိလီၤတၢ်လီၤ. ခးကၠိလီၤတၢ်လီၤ. အဃိသတးဒီးန့ၣ်ဒီး တၢ်ဒုးမ့ၢ်ကဲထီၣ်ဘၣ်ဆၣ်သနာ်က့ တၢ်ကစီၣ်န့ၣ်ကွဲးဝဲဒၣ်လၢ မ့မ့ၢ်လၢ casino န့ၣ် လီၢ်ကဝီၤဖိပာ်ဖျါဝဲဒၣ်လၢ အိးထီၣ်ဒၣ်တၢ်ဒ်လီၢ်လီၢ်လီၤ. တၢ်ကိၢ်တၢ်ဂီၤတအိၣ်ဘၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ခီဖျိခံခီခံကပၤတၢ်ဒုးကဲထီၣ်အဃိ လီၢ်ကဝီၤကမျၢၢ်လၢအိၣ်ဘူးတၢ်ခိၣ်တၢ်ဃၢၤဖဲန့ၣ်တဖၣ် ဘၣ်ဃ့ၢ်ထီၣ်ဝဲတနီၤ ဒီးလၢမၠၣ်ဝတံၤကီၢ်ဆၣ် မဲၢ်ထိးတလ့ကရူၢ် အ့ကၠံမၠဲၣ် မ့ၢ်လဲၣ်ပၢ်သဝီတဖၣ်အပူၤန့ၣ် တၢ်မၤတဲာ်ကွံာ်မ့ၣ်အူလံဘၣ်ဆၣ် မ့မ့ၢ် casino တၢ်တၤကျိၣ်တၤစ့လီၢ် လၢသုးခိးကီၢ်ဆၢ BGF ဒီးကရူၢ်ထံဖိကီၢ်ဖိပာ်ဖှိၣ်မၤသကိးဝဲတဖၣ်အံၤန့ၣ် မ့ၣ်အူကပီၤ ပှၤလဲၤဂဲၤလိာ်ကွဲကိးမုၢ်နံၤဒဲးလီၤ. အဂ့ၢ်န့ၣ် မ့ၢ်လဲၣ်ပၢ်လီၢ်ကဝီၤကမျၢၢ်တဂၤစံးဝဲန့ၣ်လီၤ. အဝဲ လဲၤ join ဝဲဒၣ်ဘၣ်ဃးဒီးမ့ၣ်အူဖးဆါအဂ့ၢ်အကျိၤစ့ၢ်ကီး တဲဝဲဒၣ်လၢလီၢ်ကဝီၤလၢအဘူးဖဲန့ၣ်န့ၣ်ဒီး မ့ၣ်အူပံာ်မ့ၣ်အူသံလံ ဘၣ်ဆၣ်သနာ်က့ဒီး မ့မ့ၢ်လၢ casino ဒီး ကပြုၢ်ကပြီၤဒၣ်တၢ် ဒီးအိးထီၣ် welcome တူၢ်လိာ်ပှၤလၢကလဲၤ ဃုဝဲဒၣ် တၢ်ဘူၣ်တၢ်တီၢ်သ့ၣ်တဖၣ်န့ၣ်လီၤ. အခီပညီနဘူၣ်မ့ၢ်အိၣ်နကၣ်မ့ၢ်ဘၣ်ဒီး နလဲၤဒီးနဟဲက့ၤကၠီၤဘၣ်က့ၤ အါတက့ၢ်လၢယထံၣ်ပှၤလဲၤ ပှၤတဟဲက့ၤကၠီၤဘၣ်က့ၤဘၣ်. ပှၤလဲၤအါတက့ၢ်ဒီးတနီၤနီၤ ကျိၣ်လၢစ့လၢပီၣ်လီၤဒီး မီတကါအိၣ်တ့ၢ်လၢယိၤကီၢ်ပှၤစူၤဝံၤကလီအတၢ်မၤအိၣ်ဒီဒူၣ်ဒံး ကဲပကလဲၤကွၢ်ကွၢ် ပှၤလၢအဝဲပာ်ဖျါထီၣ်တၢ်တဂၤတဲဝဲဒၣ်ဒ်လဲၣ် တဲဝဲဒၣ်ဒ်အံၤ အဝဲစံးဝဲလၢ မ့ၣ်အူတဟဲဘၣ်ကအိၣ်လၢခံလါလံ အဃိ နဖံးအီၣ်မၤအီၣ်တၢ်တသ့နီတမံၤဘၣ်. လၢမ့ၢ်လဲၣ်ပၢ်သဝီခိၣ်ထီၣ်န့ၣ် အိၣ်ဒီး casino လီၢ်တခါ BGF လူၤ ဖဲသဝီပူၤအံၤ ခးလီၤကျိဖးဒိၣ် လၢလဲၣ်ခၣ်တီၤတကပၤန့ၣ်ကိးမုၢ်နံၤဒဲးလီၤ. လၢအခးညါခးလီၤ. ဘၣ်ဆၣ်မ့မ့ၢ်လၢ casino လီၢ်န့ၣ် အဝဲသ့ၣ်ပှၤသူဝဲမ့ၣ်အူ စံးဝဲ အဃိ မ့ၣ်အူဟဲမ့ၢ်နီၤ အဝံသးစူၤ လီၢ်န့ၣ် အဝဲသ့ၣ်ပှၤသူဝဲမ့ၣ်အူစဲးအဃိ မ့ၣ်အူဟဲမ့ၢ်နီၤ ပှၤတရူးဖိတဖၣ်န့ၣ် ဟးထီၣ်က့ၤလီၤအ့စ့လီၤ. နမ့ၢ်လဲၤလၢ မ့ၢ်လဲၣ်ပၢ်န့ၣ် မ့ၣ်အူကပီၤလၢ casino တၢ်ဂဲၤလိာ်ကွဲ လီၢ်န့ၣ်ကိးမုၢ်နံၤဒဲးလီၤ. မ့ၢ်ဘၣ်တဲန့ၣ် ဝ့ၢ်န့ၣ် ဒီးဖးသးခံက့မ့ၢ်နီၤ ဘၣ်မနုၤလဲၣ်န့ၣ် လၢအဝဲတက့ခီန့ၣ် တၢ်ဒုးကဲထီၣ်ပှၤစံၣ် လၢအံၤတကပၤန့ၣ် မ့ၣ်အူကပီၤသီၣ်သထြုးကိးမုၢ်နံၤ ကိးမုၢ်နၤဒဲး လီၤ. အဂ့ၢ်န့ၣ် စံးဘၣ် KIC တၢ်ကစီၣ်န့ၣ်လီၤ. ကညီတၢ်ကစီၣ်န့ၣ်လီၤ. အဝဲန့ၣ် ကတိၤပာ်ဖျါဝဲဒၣ်ဒ်န့ၣ် တဲဝဲဒၣ်လၢတၢ်လီၢ်ဖဲန့ၣ်န့ၣ်ဒီး မ့ၢ်ဝဲဒၣ်တၢ်လီၢ်လၢ BGF သ့ၣ်တဖၣ် အံးထွဲကွၢ်ထွဲဝဲဒၣ် ဒီးဝ့ၢ်ဖဲန့ၣ်န့ၣ်ဒီး တဲဝဲဒၣ်လၢခီဖျိလၢပှၤသူမ့ၣ်အူစ့ၣ်အဃိသတးဒီးန့ၣ်ဒီး မ့ၣ်အူန့ၣ် ကပြုၢ်ကပြီၤဒၣ်တၢ်လီၤ. ဒီးတဲဝဲဒၣ်မၤသးဒ်သိးဒီးတၢ်လီၢ်ဝဲန့ၣ် ဘၣ်တၢ်ခွဲးဖးအီၤခံက့ၤ အဝဲတက့ၢ်န့ၣ်ဒုးတၢ်ဒုးကဲထီၣ် ပှၤစံၣ်လဲၤလိာ် လၢအဝဲတက့ၢ်ဃီန့ၣ်ဒုး မ့ၣ်အူကပြုၢ် မ့ၣ်အူကပြုၢ်ကပြီၤ ကိးမုၢ်နၤဒဲး ပှၤတၤကျိၣ်တၤစ့သ့ၣ်တဖၣ်န့ၣ် လဲၤခီဃီၤ ဒီးလဲၤဂဲၤလိာ်ကွဲဒံးဒၣ်တၢ်န့ၣ်လီၤ. အဝဲန့ၣ်ဒီးပှၤလၢအပာ်ဖျါထီၣ်တၢ်တဂၤန့ၣ် အဝဲစံးဝဲဒၣ်ဒ်န့ၣ် ဝံၤဘျီန့ၣ် အဝဲဒၣ်တဲကဒီးဝဲဒၣ်ဒ်အံၤ လၢန့ၣ်အမဲာ်ညါ လၢမ့ၢ်လၢပာ်သဝီ အ့က့မၠဲၣ် သဝီတဖၣ်န့ၣ် ခီဖျိကီၢ်ကၠီၣ်တဲၣ် မၤတဲာ်ကွံာ်မ့ၣ်အူအဃိ ပှၤသဝီဖိတဖၣ် တၢ်ဖံးတၢ်မၤတအိၣ်လၢၤဘၣ် အိၣ်ကလီဝဲဒ်န့ၣ်လီၤ. အဂ့ၢ်န့ၣ် အ့က့မၠဲၣ်သဝီဖိပိာ်မုၣ်တဂၤစံးဝဲဒ်အံၤန့ၣ်လီၤ. တၢ်လီၢ်လၢယိၤမၤတဲာ်မ့ၣ်အူန့ၣ်ဒီး ပကလဲၤကနၣ်ကွၢ် သဝီဖိပိာ်မုၣ်တဂၤတဲဝဲဒၣ်ဒ်လဲၣ်နီၤ. တဲဝဲဒၣ်ဒ်အံၤ မ့ၣ်အူတဟဲဘၣ်ကအိၣ်ခံလါလံအဃိ မၤအီၣ်တၢ်တသ့နီတမံၤဘၣ်. မ့ၢ်လဲၤမၤတၢ်လၢတရူး casino ဒုး ဘၣ်ဂီၢ်မး, ဘၣ်ဆၣ် မ့ၢ်လဲၤမၤတၢ်လၢအဝဲသ့ၣ်အိၣ်န့ၣ် တူၢ်ဘၣ်ဒ်သိးသးတဘံၣ်တဘၢဘၣ်, ဟံၣ်ဖိဃီဖိတၢ်လုၢ်အီၣ်နီၢ်ခိသးသမူတဘၣ်ဂီၢ်ဘၣ်, ဘၣ်ဆၣ် ယတအဲၣ်ဒိးမၤတၢ်လၢ casino ဘၣ်. ပှၤအိၣ်ဖဲအံၤအါဒၣ်တၢ်တက့ၢ်န့ၣ် တ့ဝဲဒၣ် CI လံာ်ဘျီ လဲၤထီၣ်မၤတၢ်လၢဘီကီးမးနီၤ. မ့မ့ၢ်တၢ်မၤလၢအိၣ်ဖဲသဝီပူၤအံၤခီန့ၣ် နမၤတၢ်မၤ ဒီးနဒိးန့ၢ်ဘၣ်စ့န့ၣ် တကဲးလီၤသးဘၣ်. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲန့ၣ်ဒီး ဘၣ်ဃးဒီးတၢ်ဖံးအီၣ်မၤအီၣ်အလီၢ် တကပၤကဒီး တဲဝဲဒၣ်လၢပှၤလၢအပာ်ဖျါထီၣ်တၢ်တဂၤန့ၣ် တဲဝဲဒၣ် မ့ၣ်အူဖးဆါဒုးတဟဲဘၣ်, ခီဖျိလၢမ့ၣ်အူဖးဆါတဟဲဘၣ်ဒီး ဖံးအီၣ်မၤအီၣ်တၢ်တသ့လၢၤဘၣ် တဲဝဲဒၣ်ဒ်န့ၣ်, ဒီးတၢ်ဖံးတၢ်မၤဒီးတအိၣ်လၢၤစ့ၢ်ကီးဘၣ်, ဝံၤဘျီန့ၣ်ဒီး မ့ၢ်လဲၤမၤတၢ်လၢ casino ဒုးန့ၢ်ဒုးန့ၢ်မး တဲဝဲ, ဘၣ်ဆၣ်သနာ်က့ဒီးန့ၣ်ဒီး မၤသးဒ်သိးဒီးကတဲတ့ၢ်မးလၢ တၢ်တူၢ်ဘၣ်ဝဲဒၣ်တမုာ်ဘၣ်, အဃိသတးဒီးန့ၣ်ဒီး တလဲၤမၤဝဲဒၣ်ဘၣ်, ဒီးပှၤတနီၤခီန့ၣ်ဒီး တဲဝဲဒၣ်လဲၤတ့လံာ်လဲၤတ့လဲၢ်, လဲၤဃုဖံးဃုမၤက့ၤဝဲဒၣ်လၢယိၤကီၢ်တကပၤန့ၣ်လီၤ. ဝံၤလီၤန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, လၢမၠၣ်ဝတံၣ်ကလံၤစိး စွ့ၣ်ကိၣ်ကိၣ်လီၢ်ကဝီၤ ဒီးမၠၣ်ဝတံၣ်ကလံၤထံး အ့ကၠ့မၠဲၣ်လီၢ်ကဝီၤတကပၤန့ၣ် မ့ၣ်အူလၢတၢ်ဟံးန့ၢ်အီၤလၢကီၢ်ကၠီၣ်တဲၣ်ပူၤအံၤ စးထီၣ်ဖဲအပူၤကွံာ်လါယူၤ 5 သီ မုၢ်နၤခီဆၢကတီၢ် ကီၢ်ကၠီၣ်တဲၣ်တကပၤ မၤတဲာ်ကွံာ်ဝဲဒၣ်မ့ၣ်အူန့ၣ်လီၤ. တၢ်တခါအံၤန့ၣ် ယတဲပၠးဂုာ် တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်လံ. ဒီးကွဲးကဒီးဝဲဒၣ်ဒ်အံၤ, ဒ်န့ၣ်အသိး casino တၢ်တၤကျိၣ်တၤစ့လီၢ် လၢအိၣ်ကီၢ်ဆၢဒီတကျိၤအံၤ သ့ၣ်တဖၣ် မ့ၢ်တၢ်လီၢ်လၢတၢ်မူၤတၢ်ဘှီး ပှၤကူၣ်လဲၤမၤကၤပှၤကညီ တၢ်ကိးလံၣ်လီအီၣ် ပှၤလၢ online ပူၤ တၢ်ဖံးတၢ်မၤတဖၣ်အံၤ အိၣ်ဝဲအါမးအသိး သုးဟံးန့ၢ်တၢ်စိတၢ်ကမီၤအတီၢ်ပူၤအံၤ ဘၣ်ဃးတၢ်ဖံးတၢ်မၤလၢတဖိးသဲစးတဖၣ် ရၤလီၤသးဟဲအါထီၣ်ဝဲကွ့ၢ်ကွ့ၢ်အဂ့ၢ်န့ၣ် လီၢ်ကဝီၤကမျၢၢ်တဖၣ်စံးဝဲန့ၣ်လီၤ. အဝဲန့ၣ်ဒီး မ့ၢ်လီၤ, တဲဝဲဒၣ်စးထီၣ်မ့ၢ်လၢမ့ၢ် online ဒီး ပှၤတဖၣ်ဟံးဆူၣ်တၢ်စိတၢ်ကမီၤန့ၣ် တၢ်မၤသးဒ်သိးဒီးထံကီၢ်အဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ်ဒီး တဘၣ်လီၢ်ဘၣ်စးလၢၤဘၣ်, တဘၣ်ဂ့ၢ်ဘၣ်ကျိၤလၢၤဘၣ် အဃိသတးဒီးန့ၣ်ဒီး အဝဲဒၣ်တၢ်တၤကျိၣ်တၤစ့အလီၢ်သ့ၣ်တဖၣ်န့ၣ်ဒီး ဟဲအါထီၣ်ဝဲဒၣ် မၤဝဲဒၣ်အသးဒ်န့ၣ်, ဝံၤဘျီန့ၣ် လၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, တကီၢ်ခါခဲအံၤ ပယီၤအံၤ လၢကထီၣ်ဟံးန့ၢ်ကဒါက့ၤ လဲၣ်ခၣ်တီ သုးကလၢၤအံၤအဂီၢ်န့ၣ် အဝဲသ့ၣ်သုးကျိၤဟဲထီၣ်ဝဲလၢပျီပူၤတကးဒံးဘၣ် ခးလီၤကျိဖးဒိၣ် ကဘီယူၤစ့ၢ်ကီး ဟဲခးလီၤတၢ် ဘၣ်ဆၣ် အဝဲသ့ၣ်တကပၤဒၣ်ဝဲသံဘၣ်ဒိဘၣ်ထံးအါဝဲအဂ့ၢ်န့ၣ် ဟီၣ်ကဝီၤဂံၢ်ခီၣ်ထံးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. အကတၢၢ်န့ၣ်ဒီး အဝဲက့ၤဘျးက့ၤဝဲဒၣ်လၢလဲၣ်ခၣ်တီ အတၢ်ဂ့ၢ်တၢ်ကျိၤတစဲးဖိ တဲဝဲဒၣ်လၢ ပယီၤသုးန့ၣ်ခးလီၤတၢ် ဘၣ်ဆၣ်သနာ်က့ဒီးန့ၣ်ဒီး ဖဲအပူၤကွံာ်အဝဲဟဲထီၣ်ပၠးဝဲဒၣ် တဘျီန့ၣ်ဒီး ဘၣ်သဂၢၢ်ဝဲဒၣ်ဒီးတၢ်သံတၢ်ပှၢ် တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်ဒီး ဂုၤက့ၤဝဲဒၣ်အလီၢ်ခံ အဃိသတးဒီးန့ၣ်ဒီး တၢ်လၢအမၤက့ၤဝဲဒၣ်သ့ခဲခါအံၤန့ၣ်ဒီး အိၣ်က့ၤဝဲဒၣ်လၢခးကၠိက့ၤဝဲဒၣ်တၢ်ဒီးကျိဖးဒိၣ်ကျုၤကျုၤကျုၤကလာ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢတဟါညါအံၤ လၢ KIC ကွဲးပာ်ဖျါဝဲဒၣ် တၢ်ဂ့ၢ်တၢ်ကျိၤ အကံၢ်အလဲခီန့ၣ်ဒီး တဲဝဲဒၣ်လၢ တၢ်မ့ၢ်သီၣ်တၢ်မ့ၢ်သဲ တၢ်မ့ၢ်ဆူၣ် တၢ်ဒုးတၢ်ယၤမ့ၢ်ကဲထီၣ်ဘၣ်ဆၣ်နာ်က့ဒီး မ့မ့ၢ်လၢ casino တကပၤခီန့ၣ်ဒုး အ့အ့စ့စ့ဒၣ်တၢ်လီၤ. တၢ်ကီတၢ်ခဲတအိၣ်ဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢတဟါညါအံၤ လၢဒုးသ့ၣ်ညါဖးဖျါ ဒုးကွၢ်တံၤသကိးပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ဘျုးလီၤ.